ဂ့ၤတဘျီကဒီး ဂီၤမီတကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ ကိးဒံကိးဂၤဒဲး, ဒီး တၢ်ကစီၣ်ဒုးဟဲမျိုးလမျိုးလီၤနၤ, ဘၣ်ဆၣ်သနာ်က့ တၢ်ကစီၣ်တခါအံၤ ယကွၢ်လီၤဘၣ်ယသး ဘၣ်ဒိယသးဖးဒိၣ်ညါနၤ, ယဆိကမိၣ်ပှၤကိးဂၤဒဲးန့ၣ် ကဆိကမိၣ်ဝဲဒ်သိးယၤလီၤ. ဒီး ပတဲမး ဖိဒိၣ်မုၣ်ဖိတဂၤ ဒ့မုၣ်ဖိဧါ မ့ၢ်မတဂၤဖိလံၤလဲၣ်သ့ၣ်ညါဘၣ်, တၢ်ကစီၣ်တခါပာ်လီၤဝဲလွံၢ်သီလံ, ယထံၣ်တတဲဘၣ်, ဘၣ်ဆၣ်နာ်က့တဟါညါ ယအဲၣ်ဒိးဟဲပဲာ်ထံနီၤဖးဘၣ်အတၢ်ကူတၢ်သိးတစဲးဖိ, အကစၢ်ဒုးဒွးဝဲဒၣ်လၢကမ့ၢ်လၢ fashion, ခီဖျိလၢအအဲၣ်ဝဲအဃိဧါ, ခီဖျိလၢမ့ၢ်အအဲၣ်ကညီနီၣ်တယၢ်အဃိဧါ, ကဲထီၣ်သးသ့, ပတတဲလၢအတၢ်ကမၣ်ဒ်အံၤဒ်နုၤဘၣ်, ဘၣ်ဆၣ်သနာ်က့ တၢ်လၢအကြၢးအတကြၢးန့ၣ်, နီၢ်ကီၢ်ကၢ်နဒိၣ်တုာ်ခိၣ်ပှဲၤတမီၢ်အံၤဒုး ကြၢးဘၣ်လၢနကအိၣ်ဒီးတၢ်ပဲာ်ထံနီၤဖး တၢ်ဆိကမိၣ်လၢအလီၤတံၢ်လီၤဆဲး နကဘၣ်ဒိၣ်တုာ်ခိၣ်ပှဲၤလံ. မ့ၢ်တဒိၣ်တုာ်ခိၣ်ပှဲၤဘၣ်န့ၣ် ဆှၢလၢကၠီဒံနိအံၤ, ကၠီဒံနိကသိၣ်က့ၤသီက့ၤကွၢ်တစဲးဖိ, မုၣ်ဖိတပဲၢ်အံၤ, တဒိၣ်တၢ်ဒီး တမ့ၢ်လူၤအၢလၢအၢက့ဘၣ်ဒီး ကညီမုၣ်ဖိဒီး, အဝဲမၤတၢ်တခါအံၤ ကညီနီၣ်တယၢ်ဧၢ, ဒီပုၢ်ဝဲၢ်နကွၢ်ကွၢ်အံၤ နထံၣ်ဧါ, ပှၤထံၣ်ဖးယံာ်လံ နာ်က့ခီ ယမိၢ်သးဟဲတဲတထံၣ်ဒီး, အဘၣ်ယသးတအဲၣ်မုာ်ဘၣ် နထံၣ်ဧါအံၤ နထံၣ်ဧါ, ဆ့ကၤပုာ်နုၢ်, ကညီနီၣ်တယၢ်, ဖျီၣ်ခံခၣ်, ပုာ်ဘၢလံ, ကညီနီၣ်တယၢ်, အကြၢးယၤ, မ့ၢ်ဆိကမိၣ်ဘၣ်, ဒီးယဆိကမိၣ်သးလၢ ခိၣ်နၢ်သ့ၣ်တဖၣ်န့ၣ် အထံၣ်ဝဲလၢာ်လံ, ဘၣ်ဆၣ်သနာ်က့တၢ် အကဒွးလၢပှၤကညီအိၣ်ဒီးတပံတကၠီၣ်ဘၣ် အိၣ်တနီၤဒီး အဝဲဒၣ် ပကတဲဒ်လဲၣ်, ယိၤတဲဝဲဒၣ်လူၤလိၣ်, လဲၤလၢဆၣ်လၢမူလၢဟီၣ်လံ အဝဲဒၣ်န့ၣ် အခိၣ်နူာ်ထီတလၢ, ပကတဲမးဒ်န့ၣ်, သနာ်က့ပတပာ်အီၤတၢ်ကမၣ်ဘၣ်နီၤ. ပအဲၣ်ဒိးထံၣ်လၢအဝဲဒၣ်ကဟဲဃ့ဝံသးစူၤက့ၤကွၢ် ကညီနီၣ်တယၢ်တစဲးဖိ, ကဃ့ဝံသးစူၤက့ၤကွၢ်ကညီဒီကလုာ် KNU အနီၣ်တယၢ်တဘ့ၣ်အံၤန့ၣ်, မ့ၢ်နကဲပှၤလၢကီၢ်ကၠီၣ်တဲၣ်ဧါ, အလီၢ်ခံန့ၣ်အိၣ်ဒီး အဝဲဒိဝဲတခါန့ၣ် အပှၤကီၢ်ချၢဘၣ်ဒီးနီၤ, အိၣ်လၢကီၢ်ချၢဧါ တသ့ၣ်ညါဘၣ်, အဝဲတခါန့ၣ် ပာ်ဖျါလၢကီၢ်ချၢ အဝဲတခါန့ၣ် အိၣ်ဒီးတကွံထူၣ် လၢချၢဃံ ပတတဲနၤလၢနကဲပှၤကညီလၢတဂ့ၤတဘၣ်ဘၣ်ဒီး နဆီၣ်တံၢ်မၤနၢၤနပှၤကလုာ်အတမ့ၢ်ဘၣ်. ဘၣ်သ့ၣ်သ့ၣ် နအဲၣ်ဘၣ်ကညီနီၣ်တယၢ်အဒိၣ်တလၢဒီး နအဲၣ်ဒိးမၤဝဲဒၣ်လၢဆ့ကၤခၣ် ဒီးဖျီၣ်ခံခၣ်, ဘၣ်ဆၣ်သနာ်က့ မ့ၢ်နအဲၣ် အဝဲအံၤဒၣ်န့ၣ် နီၣ်တယၢ်ဖီလာ်န့ၣ် ပှၤကိးဂၤဒဲးဘၣ်အိၣ်လၢနီၣ်တယၢ်ဖီလာ်လီၤ. ယိၤကီၢ်နာ်က့ကန့ၣ်လီၤ. ထံကီၢ်ကိးဘ့ၣ်ဒဲး ဟီၣ်ခိၣ်တဘ့ၣ်အချၢဃံ, ကွၢ်လိကီၤလၤဝါတဂ့ၤ, ပတမ့ၢ်ကီၤလၤဝါဘၣ်, ဖိဒိၣ်မုၣ်, ကွၢ်လိကီၤလၤဝါတဂ့ၤ, ကွၢ်လိကလုာ်ကါဃၢၤဂ့ၤ, နမ့ၢ်ကညီမိၢ်စၢၤ, နမ့ၢ်ကညီမိၢ်စၢၤ, နဘၣ်သ့ၣ်ညါလီၤနသး, နမၤတၢ်တခါအံၤန့ၣ် တလၢကွံာ်ပှၤထံဂၤကီၢ်ဂၤညါဒီး နမၤနီၣ်တယၢ် နဆးနဆ့ကၤခၣ်ဒီးနဖျီၣ်ခံခၣ်တခါအံၤ, ဟဲကွၢ်လၢကၠီဒံနိကဘ့ၣ်လီၤန့ၢ်နၤကယီဖှီလီၤ. ဒ့မုၣ်နီၤ, ကၠီကဘ့ၣ်လီၤန့ၢ်နၤကယီဖှီလီၤ. ဖါတံၢ်ယၤသ့ၣ်သ့လီၤ. ကဘ့ၣ်လီၤန့ၢ်နၤကယီကယီလီၤ. တထီၣ်ဘူးနဖံးနညၣ်နီတစဲးဘၣ်, ယကဘ့ၣ်လီၤန့ၢ်နၤကယီကယီ. တၢ်သ့ၣ်ညါဘၣ်, Gen Z ဧါ Gen Y ဧါ ခါအံၤဒူၣ်န့ၣ် ပဘၣ်နၢ်ပၢၢ်အီၤ ခိၣ်နၢ်နၢ်ပၢၢ်, နၢ်ပၢၢ်ပှၤလံ, နၢ်ပၢၢ်သုလံ. အဃိသတးန့ၣ် လၢခံန့ၣ် ကၠီၣ်တဲၣ်သူတၢ်ကတိၤ ယၤဟးထးမၢ်, အလ့တက့ၤတဘၣ်မၤလၢၤဘၣ်ဒ်အံၤ, အတကြၢးတဘၣ်ဘၣ်. ပထံပကီၢ် ပသိၣ်ဒူသ့ၣ်တဖၣ်ဟ့ၣ်လီၤအက့ၢ်အဂီၤ အသွံၣ်အသွဲအသးသမူ, ခိၣ်နၢ်သ့ၣ်တဖၣ်ဟ့ၣ်လီၤအတၢ်ဆၢကတီၢ်, ကလုာ်ဒူၣ်ဖီၣ်စုကဝဲၤလၢ ကညီအပူၤန့ၣ်ပှဲၤဖုလဲၣ်, ဒုးတၢ်လၢကညီကလုာ်ဂီၢ်, တမ့ၢ်လၢမၢလၢနကဟဲ တ့ထီၣ်ဆ့ကၤခၣ်ဒီးဖျီၣ်ခံခၣ်လၢကညီနီၣ်တယၢ်ဒီး နကဆိလၢ social media ပူၤဒ်အံၤဒုး တ okay ဘၣ်. ဒီးစံးဘျုးဘၣ်ဒီပုၢ်ဝဲၢ်ဘၤလးအူ လၢအ post လီၤတၢ်တခါအံၤ, ယထံၣ်တဘျုးနံၤလံ ယကိးပ့ၤခါ ယတတဲနီတဘျီဘၣ်. ဒီးတၢ်တဟါညါအံၤ တၢ်ဝံသူၣ်ဝံသးယၤကလဲၣ်, ယကွၢ်ဃီၤ ယအိးထီၣ် ယ tablet တဖျၢၣ်ဒီး ယသုးဃီၤဒီး ယတိၢ်တၢ်တခါအံၤ, ယသုးဃီၤဒီး ယတိၢ်တၢ်တခါအံၤအဃိန့ၣ် ယအဲၣ်ဒိးတဲ အတကြၢးဘၣ်. ကညီနီၣ်တယၢ်ကဘၣ်အိၣ်လၢနဖီခိၣ်, တမ့ၢ်လၢနက့ၢ်နဂီၤအလိၤ, နပဲာ်ပဲာ်အလိၤ, နနူနူပ့ၤအလိၤ, လ့တက့ၤ, တန့ၢ်ဘၣ်. ဖဲတၢ်သးဝံၣ်သီၣ်ထီၣ်န့ၣ် နဘၣ်ဆၢထၢၣ်ဂၢၢ်န့ၣ် နဘၣ်ဟ့ၣ်တၢ်ယူးယီၣ်, နမ့ၢ်မၤဒ်အံၤန့ၣ် ပှၤထံဂၤကီၢ်ဂၤ ကဆိကမိၣ်ဝဲဒ်လဲၣ်. ပှၤဂုၤပှၤဂၤကဆိကမိၣ်ဝဲဒ်လဲၣ်. တုၤလၢနဟဲသိးကညီနီၣ်တယၢ်, မ့မ့ၢ်လၢဆ့ပျိသ့ တလိၣ်ဘၣ်. ဆ့ပျိပှၤတ့ကညီနီၣ်တယၢ် ပှၤဆးဝဲဖဲအမဲာ်ညါဖဲအံၤ, ဆ့ကညီ တဘၣ်နီတမံၤဘၣ်. တၢ်တခါဒၣ်နမၤတၢ်တခါဒၣ် နမ့ၢ်တပာ်ဖျါဘၣ်ဒီး မ့ၢ်တၢ်လၢအဝံၤ, နပပာ်ဖျါထီၣ်ကကန့ၣ်န့ၣ် နကၠီဒံၣ်နိကွၢ်ဃီဒီး ဘၣ်သးဘ့ၣ်လီၤဝံၤ နတၢ်လၢအဆိလၢချ့လဲၣ် မ့ၢ်တဲလိၤလိၤ, သးထီၣ်ယၤတဂ့ၤ ဖိဒိၣ်မုၣ်. ယအဲၣ် သွံၣ်ကညီအိၣ်လၢယပူၤ စံၣ်ဝ့ၤဝီၤလၢယကိာ်ပူၤထီဘိလီၤ. အဃိသတးဒီး နဒိၣ်တၢ်ဒီးတကံၢ်ဒံဖိ လီၤအဲၣ်လီၤကွံဖးညါ, နမၤထီၣ်နသးတခါအံၤဒုး နဖါတံၢ်ကၠီဒံၣ်နိ တူၢ်တန့ၢ်ဘၣ်. ဒ်သိးလၢတၢ်ယီတံၢ် တၢ်တပာ်ကဲဘၣ်, တပာ်ကဲလၢကညီနီၣ်တယၢ်ဘၣ်. နီၣ်တယၢ်တဘ့ၣ်မ့ၢ်တအိၣ်ဘၣ်န့ၣ် ကညီကလုာ် လီၤပြံလီၤပြါလၢကၠီ, လၢနီၣ်တယၢ်တဘ့ၣ်ဖီလာ်အဃိသတးန့ၣ် တၢ်မုၢ်လၢ်, တၢ်တိာ်ပာ်, တၢ်ထံၣ်မှံ, တၢ်ပနီၣ်အသီသီ အိၣ်ဝဲဒ်လၢပပှၤကလုာ်ပှၤကညီအကျါ, တုၤလၢမုၢ်မဆါတနံၤလၢပတနီၤဆူၣ်လီၤပခိၣ် ပတပာ်လီၤစုကဝဲၤဘၣ်. ပတပာ်လီၤစုကဝဲၤလၢဒုၣ်ဒါအစုပူၤဘၣ်လ့ၤတက့ၢ်. တၢ် 77 နံၣ်အတီၢ်ပူၤအံၤန့ၣ် နာ်က့ဃီဒီး ယတပာ်တၢ်ကမၣ်လၢနလိၤဘၣ်, ဘၣ်ဆၣ်နာ်က့တကြၢးဘၣ်မ့ၢ်နီၤ, ဘၣ်တဘၣ်နသ့ၣ်ညါတၢ်တ နဘၣ်က့ၤမၤလိထီထီၣ်တၢ်မၤလိစဲးဖိဒံး, အဝဲဒၣ်ပကတဲမး รู้เท่าไม่ถึงการ သ့ၣ်ညါတၢ်တလၢာ်ဘၣ်. နီၢ်ကီၢ်ကၢ်န့ၣ် မ့မ့ၢ်သိးလၢအကါဃၢၤဒီး ကွၢ်န့ၣ်အဂ့ၤလံ, န form န့ၣ်အဂ့ၤဖးဒိၣ်လံ. ဘၣ်ဆၣ်သနာ်က့ တၢ်ဆါဘၣ်ယသးလၢ ကညီနီၣ်တယၢ်အိၣ်လၢနသးနါပှၢ်လိၤဒီးလၢနဖျီၣ်ခံခါလိၤန့ၣ်လီၤ. အဝဲန့ၣ်ဘၣ်ဒိယသးဖးဒိၣ်. ယဆိကမိၣ် တမ့ၢ်ထဲယၤတဂၤဘၣ်, ခိၣ်နၢ်သ့ၣ်တဖၣ် တတဲဝဲဘၣ်. မ့ၢ်တဲဝဲဒီး ပှၤကတဲအါအီၤ ပှၤကဆိၣ်ပှၤကထုအီၤ ဒီဒူၣ်ဒီထၢ, ခိၣ်နၢ်နမၤတၢ်လၢအဂ့ၤလီၤ. ကျဲးစၢးရဲၣ်ကျဲၤ ဟးသၣ်ကတီၤ ပၢဆှၢ တၢ်လၢထံရူၢ်ကီၢ်သဲးန့ၣ် အိၣ်ဝဲဒၣ်ဒီးတၢ်ဒုးတကပၤဒီး government တကပၤ, ဒီးသုးတကပၤဒီး การเมือง ကၠီၣ်တဲၣ်ကိးဝဲ အဃိသတးန့ၣ် အိၣ်ခံကပၤ, အိၣ်တကပၤတသ့ဘၣ်, မ့ၢ်အိၣ်တကပၤ တကဲထီၣ်တၢ်အဲၣ်ဘၣ်. အဃိသတးန့ၣ်ဒီး ဖိဒိၣ်မုၣ် ယဃ့ကညးနၤလၢနတၢ်ကူတၢ်သိးတခါအံၤ, နက post လီၤက့ၤလၢ Facebook ဧါ, လၢ မတၤတဂၤအကျိၤလဲၣ်သ့ၣ်ညါဘၣ်, နကဃ့ဝံသးစူၤက့ၤ တၢ်လၢနမၤသ့ၣ်တဖၣ်အံၤ, အဝဲဒၣ်န့ၣ် ယဃ့နၤလိၤလိၤလီၤ. နဒိၣ်တၢ်ဂ့ၤနလီၤအဲၣ် နမ့ၢ်ကညီမုၣ်ယသ့ၣ်ညါဘၣ်ဆၣ်သနာ်က့ နတၢ်မၤတခါအံၤန့ၣ် ဃ့ဝံသးစူၤက့ၤဒီးပှၤတပာ်နတၢ်ကမၣ်လၢၤဘၣ်. နမ့ၢ်မၤဒ်အံၤန့ၣ် ဒ်သိးနယီၢ်တံၢ်က့ၤ နထူလုၢ်လၢ်နထူသနူ နပှၤကလုာ်နခိၣ်နနၢ်ခဲလၢာ်ခဲဆ့, ဒီးနနီၢ်ကစၢ်ဒၣ်နဲ ခဲလၢာ်ခဲဆ့, နယီၢ်တံၢ်ထူပှဲၤအီၤ, နစူးလီၤလၢတၢ်ကိးပူၤ အဝဲဒီပုၢ်ဝဲၢ်လၢအမ့ၢ်ထံၣ်ယတၢ်ကစီၣ်ဒီးတၢ်ပဲာ်ထံနီၤဖးတခါအံၤ share စၢၤယၤလၢဖိဒိၣ်မုၣ်တဂၤအမံၤဟီဒုးတသ့ၣ်ညါဘၣ်နီၤ, ဘါလါပာ်လီၤဝဲ ဘါလါအူ, ယစံးဘျုးဘါလါအူလၢအပာ်လီၤဝဲ ဒိၣ်မး, အဃိသတးန့ၣ် တၢ်လၢအကြၢးတကြၢးဒီး ပဒုးပလီၢ်လိာ်သးနီၤ, ပှၤသးပှၢ်ဒိဝဲလၢထါ ယဘီပျီၢ်နၤလၢမုၢ်ဂ့ၤ မုၢ်ကၠီဘီတလဲသ့, အဝဲဒၣ်န့ၣ် မ့ၢ်တၢ်လၢအဂ့ၤလီၤ. Fashion, fashion န့ၣ် ပဘၣ်ကွၢ်တၢ်လၢအကြၢးဝဲဘၣ်ဝဲလၢ fashion အဆၢကတီၢ်လၢပကဘၣ်သူတၢ်မတၤဒ်လဲၣ်. အဝဲဘၣ်ဃးလၢထံကီၢ်ပှၤကလုာ်ပှၤကညီ ဟီၣ်ခိၣ်ဒီဘ့ၣ်ကညီဖိအသးခိၣ်မ့ၢ်မ့ၢ်ဝဲဒၣ်နီၣ်တယၢ်အသးအိၣ်ဖှိၣ်ဝဲဖဲနီၣ်တယၢ်တဘ့ၣ်န့ၣ်, နဟဲသိးလၢနသးနပှၢ်ဒီးနမၤလၢနပဲာ်ပဲာ်ခါန့ၣ် ပှၤ နဖါတံၢ် ကၠီဒံနိတူၢ်တန့ၢ်ဘၣ်နၤ တဲနၤလိၤလိၤနီၤ, ဟးထီၣ်ကတိၤဒီးဃ့ဝံသးစူၤက့ၤတစဲးဖိ ပှၤအါဂၤကနၢ်ပၢၢ်က့ၤနၤ, နမ့ၢ်မၤကအံၤတံၤတံၤဒုး ကဲထီၣ်သးအဲၣ်ဘၣ်, ယကတဲမၤပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.